Hello hello ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲးလၢတၢ်ယီၤပာ်ကဲသုအပူၤ ဆၢကတီၢ်နၣ်ရံၣ်ဝဲဒ် ခရံာ်ပၢလီၤကဒီးဒ်နီၤ, ဒီးတချုးလဲၤဆူညါဘၣ်န့ၣ် ဆၢဂ့ၤဆၢဝါဒီးပှၤကလုာ်ပှၤကညီဖိသ့ၣ်တဖၣ်နီၤ, တံၤဖိသကိးဖိသ့ၣ်တဖၣ် သုကဘၣ်ဆၢဂ့ၤဆၢဝါမၤန့ၢ်အီၤကဲပူၤဖျဲးတၢ်ကိၢ်ကၠူကနၣ်အံၤ, အဝဲန့ၣ်မ့ၢ်ဝဲဒၣ်ခရံာ်တၢ်ဆၢဂ့ၤဆၢဝါဘၣ်သုလီၤ. ဒီးဆၢကတီၢ်နၣ်ရံၣ်တၢ်လၢယဟဲဒီးယကပာ်ဖျါဒ်သိး မ်ကယတဲလီၤဒီး ယကဲသးဒ်သိးလၢ ယမ့ၢ်ကွၢ်န့ၣ် ယတဲတၢ်ကတိၤန့ၣ် ပာ်ဒီး ပှၤမၢတၢ်ကတိၤ ပှၤဒူပှၤဃိၤတၢ်ကတိၤအဃိန့ၣ်န့ၣ် ယတအဲၣ်ဒိးတဲသးဘၣ်မး အခီယ delay ဘၣ်မး. ဒီးဆၢကတီၢ်နၣ်ရံၣ်ယအဲၣ်ဒိးဟဲတဲဝဲဒၣ် ဒီပုၢ်ဝဲၢ်ခွါ အဝဲန့ၣ်ဖုတဘျုးမးနီၤ. ဒီပုၢ်ဝဲၢ်ခွါဖုတဘျုးန့ၣ် အဲၣ်ဒိးတဲကျၢၤနၤတစဲးဖိလၢ နတဲလၢယအါဒံးဒီးနတၢ်မုၢ်တၢ်ဂီၤသ့ၣ်တဖၣ်န့ၣ် တမ့ၢ်ယအါဒံးဒီးနတၢ်ဂီၤဘၣ်. ယဲန့ၣ်ယတဲတၢ်ပျီဖိလီၤ ယတဟးမၤဘၣ်အၢယသးဒ်န့ၣ်ဘၣ်. နတၢ်လၢတဂ့ၤဘၣ်န့ၣ် ယသ့ၣ်ညါယမ့ၢ်ပှၤကညီဖိ နပှၤအါဒံးဒီးနတၢ်ဂီၤဒုးကအိၣ်ဝဲလီၤမး. မ့မ့ၢ်ယၤန့ၣ် ယတအါဒံးဒီးနတၢ်မုၢ်တၢ်ဂီၤဘၣ်နီၤ ယတဲကျၢၤနၤ. အဃိန့ၣ်တၢ်မ့ၢ်တဘၣ်ဝဲန့ၣ် နဟဲကိးယၤအိၣ်ဆူၣ်အိၣ်ချ့အိၣ်ဆူၣ်အိၣ်ချ့ယဲ. အဃိတၢ်လၢတဂ့ၤဘၣ်န့ၣ်ဒီး ပကဘၣ်တဲကျၢၤသးမိၢ်မိၢ်နီၢ်နီၢ်, တၢ်မၤတခါတခါ, တၢ်တဂ့ၤတၢ်တကြၢးတၢ်တဘၣ်ဝဲန့ၣ် ယတအါဒံးဒီးဘၣ်. ယမ့ၢ်အါဒံးဒီး ယအါဒံးဒီးယကစၢ်တၢ်ဂီၤလီၤယၤန့ၣ်, မ့ၢ်ဧါ မိၢ်ဖိခွါလီၤယၤန့ၣ် ယပာ်လီၤယကစၢ်တၢ်ဂီၤလီၤ. ယတဟးဟံးန့ၢ်ပှၤတၢ်မုၢ်တၢ်ဂီၤဘၣ်. အိၣ်ဆူၣ်အိၣ်ချ့အိၣ်ဆူၣ်အိၣ်ချ့, ယဟးတဟးဟံးန့ၢ်ပှၤတၢ်မုၢ်တၢ် ယဟးအါဒံးဒီးဘၣ် ယတမၤယသးယဲန့ၣ်ဘၣ်နီၤ. မ့မ့ၢ်လၢယပာ်လီၤတၢ်ကစီၣ်လၢပှၤဂီၤပှၤဖှီၣ်လၢအဂၤသ့ၣ်တဖၣ်ဒီး အန့ၣ်ခါဒ်လီၤဆီဒီးတပတီၢ်ဒီး တမ့ၢ်လၢပှၤအါဒံးဒီးပမၤနၢ်စံၣ်နၢ်ကွဲန့ၣ် ပတသူလၢပခိၣ်နူာ်ဘၣ်မး. အဃိတၢ်တမံၤတမံၤပအဲၣ်ဒိးတဲသး, နတဲတၢ်ဟီန့ၣ်ဒီး မ့ၢ်လၢနတဲယၤယံၤဘၣ်, နတဘျီခါန့ၣ် နတဲဒၣ်နဆိၣ်လၢကရူၢ်ပူၤမတၤပူၤန့ၣ် အိၣ်ခဲလီၤမး ယတပာ်ဒံးပာ်ကမၣ်နီတမံၤဘၣ်. ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံန့ၣ် ပဆၢထၢၣ်တကိး ဂဲၤဆၢထၢၣ်ထိၣ်ဃူထိၣ်ဖိးအသး, ယမ့ၢ်ကွၢ်လၢနတဲဝဲဒၣ်သုးခိၣ်တိတဲာ်ဟီန့ၣ် ဃ့ၢ်တသ့ဟးတသ့ဘၣ်န့ၣ် ယတူၢ်တန့ၢ်ခီၣ်တကဲဘၣ် တဲလိာ်သးယဲန့ၣ်တဂ့ၤ. နမ့ၢ်ပှၤကညီဖိလီၤ အဝဲမ့ၢ်ပှၤကညီဖိစ့ၢ်ကီးလီၤ. အမ့ၢ်ကဲ ပှၤလၢဃ့ၢ်တသ့ဟးတသ့ဘၣ်ဆၣ်သနာ်က့ဒီး နဲနကဲပှၤလၢဃ့ၢ်သ့ဟးသ့န့ၣ် အံၤတၢ်တွံၢ်ကွၢ်တၢ်ဖျါယံၤလၢထီနဟးဘၣ်တၢ်လီၢ်တၢ်ကျဲအိၣ်အဃိန့ၣ်ဒီး နဘၣ်နၢ်ပၢၢ်လၢအဂီၢ်ထီၣ်ယဲတဲသး, ဒီးလၢနတၢ်ကရၢကရိပူၤစ့ၢ်ကီးဒီး နသုတမၤဟးဂီၤနတၢ်ကရၢကရိအမံၤတဂ့ၤ, ယတဲသးယဲန့ၣ်, ခီဖျိလၢ နထီဒၣ် ခရဲဘီဘီတဘ့ၣ်, ဒီးနသီဒီးဆ့မုၢ်ဒီးဆ့ပျိ, အဝဲန့ၣ်မ့ၢ်ဒၣ်ပှၤကညီအထူသနူ မ့ၢ်ဘၣ်ဃးလၢဆ့ပျိန့ၣ်, မ့မ့ၢ်လၢ ခရဲဘီဘီဘ့ၣ်ဟီန့ၣ် သုးခိၣ်ပတီၢ်မ့တမ့ၢ်န့ၣ် လၢပဒိၣ်ပတီၢ်မး, ပသ့ၣ်ညါပာ်ယဲန့ၣ်မး, အဃိတၢ်လၢအရ့ဒိၣ်တမံၤဟီဒီး ပအဲၣ်ဒိးတဲသးလၢ နတၢ်ကရၢကရိအမံၤသုတဟးဂီၤတဂ့ၤအဂီၢ်န့ၣ်, နမ့ၢ်တဲနာ်က့ဒီး ဆိတၢ်ထုတၢ်ဒီးတဲဆူးတဲဆါကီး ပှၤလၢဃ့ၢ်တသ့ဟးတသ့တဂ့ၤ တဲသးယဲန့ၣ်, ဒီးနမ့ၢ်တဲထဲသုးခိၣ်တိတဲာ်တဂၤန့ၣ် ယကနၣ်မုာ်ဒံးဒီး ပကိးညါတစဲးဖိဒံး, တမ့ၢ်လၢပထံၣ်ကမူၤထံၣ်ကမၣ်လိာ်သးဘၣ်, နတဲတုၤလၢတိတဲာ်အမိၢ် တိတဲာ်အမ့ၢ်အမိၢ်အိၣ်ဝဲတအိၣ်ဝဲဒီး ယတသ့ၣ်ညါလၢၤဘၣ်ကဲ, အဃိန့ၣ်ဘၣ်ဆိကမိၣ်တၢ်က့မ့ၢ်ဧါ, ပကဲထီၣ်ပှၤကညီဖိန့ၣ် ပတလၢတပှဲၤဘၣ်, ပဘၣ်ဆိကမိၣ်တၢ်မ့ၢ်ဝး ကွၢ်တၢ်မ့ၢ်ထီ ကွၢ်တၢ်မ့ၢ်လဲၢ်ဂီၤတစဲး ပတဲသးယဲန့ၣ်, အဃိန့ၣ် ယထံၣ်လၢနတဲဒၣ်ယဲန့ၣ်အဃိဒီး ယလဲၤဆှၢတၢ်ကလုၢ်လၢသုးခိၣ်တိတဲာ်ဆှၢ အတဲပယၤဒီး ယဆှၢတၢ်ကလုၢ်ဒီး အဝဲကဒုးကနၣ်နၤကန့ၣ် တသ့ၣ်ညါဘၣ်. ဘၣ်ဆၣ်သနာ်က့ တမ့ၢ်လၢယတဲနၤ ယဆိၣ်နၤထုနၤတမ့ၢ်ဘၣ်. ကွၢ်မ့ၢ်ထံ ကွၢ်မ့ၢ်ဝး ဆိကမိၣ်တၢ်မ့ၢ်လီၤတံၢ်မ့ၢ်လီၤဆဲး နဖိမ့ၢ်ကဲထီၣ်ဒ်သိးသုးခိၣ်တိတဲာ်တၢ်အိၣ်မူန့ၣ် မ့ၢ်နကွၢ်ကပ့ၢ်ဧါ, မ့ၢ်နကတူၢ်ဘၣ်ကလဲၣ်န့ၣ် နကဘၣ်ဆိကမိၣ်တၢ်တခါန့ၣ် ယကွၢ်လၢနပိာ်နပၢ်န့ၣ် ဘၣ်သ့ၣ်နဟံၣ်ဖိဃီဖိနာ်က့ဒီး အဟုးတတုာ်သၣ်တတုာ်ဒံးဘၣ်ဒီး နဘၣ်ဆိကမိၣ်ယဲတကးဒံးဘၣ်. ပတဲတဲပှၤကညီတဖျးမဲာ်ကတီၢ်န့ၣ် ပမ့ၢ်ဘၣ်တူၢ်လၢပှၤတဂၤအလီၢ်န့ၣ် ညီညီဖိလီၤ ပအဲၣ်ဒိးတဲသးယဲန့ၣ်. အဃိန့ၣ် မ့ၢ်သ့ၣ်ဘၣ်ဟ့ၣ်ဂံၢ်ဘါလီၤ သုးခိၣ်တိတဲာ်ဂဲၤဆၢထၢၣ်တဲနာ်က့ လိၣ်လၢပှၤဆှၢန့ၢ်တၢ်ကစီၣ်လီၤ. ပှၤဟ့ၣ်အီၤမ့ၢ်လိာ်ဒီးတဲဝဲလိာ်လီၤ. ပှၤဟ့ၣ်အီၤမ့ၢ်က့ၤဒီးတဲဝဲက့ၤလီၤ. အဝဲဒၣ်တမ့ၢ်လဲၤဝဲသ့က့ၤဝဲသ့ ပှၤလၢအလဲၤသ့က့ၤသ့ တဲလၢ social media ပူၤ အီၣ်ဘၣ်ဒီး ယူမုၢ်ဒီး YouTube မတၤ အတၢ်အီၣ်တၢ်မၤလၢကျိၣ်ဖိစ့ဖိသ့ၣ်တဖၣ်န့ၣ်မး တဲနၢ်စူၤတၢ်အိၣ်ဒီဒူၣ်ဒီးမ့ၢ်ဧါ ဘၣ်ဆိကမိၣ်ယဲန့ၣ်မးနီၤ. အဃိန့ၣ် ဘၣ်ဆိကမိၣ်တၢ်သ့ၣ်တဖၣ်န့ၣ် ယဲန့ၣ် ယတပာ်သးလၢယကကူၣ်အၢကူၣ်သီနၤဘၣ်. နဆၢထံၣ်ယၤသ့, နမ့ၢ်အဲၣ်ဒိးထံၣ်သး နဟဲကိးယၤသ့ အဆွေမျိုးလီၤ. နကိးယၤလၢ phone အသ့လီၤ. ယ phone number န့ၣ် 412-316-6621, ယၤန့ၣ် special လီၤ. နကိးနံၤလီၤ. ယမံနမံဘၣ်ဆၢကတီၢ် မ့ၢ်ဘၣ်လၢမုၢ်တမီၢ်ဆၢကတီၢ်န့ၣ် နကိးယၤနံၤလီၤမး. ဘၣ်မနုၤတၢ်ဆၢကတီၢ်အိၣ်လံ, ယမံဂဲၤဆၢထၢၣ်လံ, ယကဘၣ်လဲၤတၢ်ဖံးတၢ်မၤလီၤအဃိန့ၣ်န့ၣ် ယဂဲၤဆၢထၢၣ်လီၤ. အဃိတၢ်လၢအရ့ဒိၣ်တမံၤဟီန့ၣ်န့ၣ် ပအဲၣ်ဒိးလိၣ်ဘၣ်သးတၢ်ဃူတၢ်ဖိး တၢ်အဲၣ်တၢ်ကွံ, ပှၤမ့ၢ်သံကွၢ်နၤဒီး လီၢ်ကီၢ်န့ၣ် ထံသဘျ့ကီၢ်သဘျ့ယလီၤမ့ၢ်ဧါ, နမၤလၢနပှၤကလုာ်အဂီၢ်လီၤ. အဃိန့ၣ် ထိၣ်ဃူထိၣ်ဖိးသကိးက့ၤနပှၤကလုာ် တတဲမ့ၢ်တဘၣ်သ့ၣ်အီၤန့ၣ် ပဲာ်ထံနီၤဖးလၢအဂ့ၤကတၢၢ်, ဟ့ၣ်ဂံၢ်ဟ့ၣ်ဘါဟ့ၣ်ကူၣ်ဟ့ၣ်ဖးလိာ်သး ပအဲၣ်ဒိးတဲသးယဲန့ၣ်, သုတမ့ၢ်လၢ ပကဘၣ်ဃူတၢ်အ့ၣ်လိာ်ဆိးက့ဒီး ပကဘၣ်ဟးဆိတမှံဆိတပျီၤဒီးဘၣ် ပအဲၣ်ဒိးတဲသးယဲလီၤ. ယဲန့ၣ် ယဂဲၤဆၢထၢၣ်လိၤလိၤဖိလီၤ. နကကွၢ်လီၤဝဲလၢအထီထီၣ် ခရဲဘီဘီန့ၣ် နဆိကမိၣ်ကွၢ် လၢကီၢ်သူလ့ၤခိၣ်နၢ်အကျါ လၢ KNLA မ့ၢ်ဂ့ၤ KNLA မ့ၢ်ဂ့ၤ KNDO အကျါမ့ၢ်ဂ့ၤန့ၣ် အထီထီၣ်ချ့ဘီဘီန့ၣ် မ့ၢ်အဆိၣ်တၢ်ထုတၢ်အိၣ်တဂၤယၤ, အဟးစ့ၢ်ကီးအပှၤကလုာ်န့ၣ်အိၣ်ယၤ, အဲၣ်ဒိးသ့ၣ်ညါသးယၤ မ့ၢ်အိၣ်ဒီးနတဲပၠးဒ်ဟ့ၣ်ဝဲဒၣ် Facebook ဒ် အဃိန့ၣ်နဘၣ်ဆိကမိၣ်ယံာ်မ့ၢ်ယၤ တုၤလၢနထီထီၣ်ချ့ဘီဘီတဘ့ၣ်ဒီးနခိၣ်သၣ်လၢာ်လီၤန့ၣ် တမ့ၢ်လၢနမၤလၢပှၤတဂၤအဂီၢ်လၢၤဘၣ်. နမၤလၢပှၤအါဒံအါဂၤအဂီၢ်လံ, နဂီၤဆၢလၢပှၤအါဒံအါဂၤအခၢၣ်စးလံ, နတကးတမ့ၢ်ဖိသၣ်ပတီၢ်လၢၤဘၣ်. ဘၣ်သ့ၣ်န့ၣ် ကဲလၢသုးခိၣ်ဧါ နကဲလၢပဒိၣ်ဧါပတီၢ်လံမး ယအဲၣ်ဒိးတဲသးယဲန့ၣ်. အဃိန့ၣ် မၤမ့ၢ်ကနၤတစဲးဖိ ယအဲၣ်ဒိးတဲသးယဲန့ၣ် တမ့ၢ်လၢယသူၣ်က့ၣ်သးက့ၤသူၣ်ဆါသးဆါနီၤဒီး ယတဲနၤတမ့ၢ်ဘၣ်. ယတဲပၠးနၤပျီပျီဖိရှဲရှဲဖိလီၤ. ပကိးသးလၢပတၢ်ကရၢကရိဝဲန့ၣ်ဒီး ပကဟးဆူၣ်တၢ်ထုတၢ် ပကဟးတဲပတမူတကိးဖဲကတိၤ ပကဟံးတၢ်နၢၤလဲၤလဲၤအီၤဒုးတဘၣ်ဘၣ်. တဟါန့ၣ်န့ၣ် အမဲရကၤတအဲၣ်ဒိးဒ်န့ၣ်ဘၣ်. တၢ်နီၢ်နီၢ်လၢကီၢ်အမဲရကၤပူၤဒုးနသ့ၣ်ညါလီၤမ့ၢ်ဧါ. အဲၣ်ဒိးထံၣ်သးတုၤသးလီၤ မုၢ်မ့ၢ်ဂ့ၤ ခွါမ့ၢ်ဂ့ၤ, အမဲရကၤထံဖိကီၢ်ဖိမ့ၢ်ဂ့ၤ, ပဝဲပှၤကညီဖိလၢဟဲအိၣ်လၢအမဲရကၤဒီးကဲထီၣ်ဝဲဒၣ်အမဲရကၤထံဖိကီၢ်ဖိသ့ၣ်တဖၣ်မ့ၢ်ဂ့ၤန့ၣ် နဒွးဘၣ်လီၤ. တလိၣ်လၢဘၣ်တဲလီၤဘီလီၤမုၢ်ဘၣ်. အဃိန့ၣ် တၢ်ကတိၤန့ၣ် နဘၣ်ကွၢ်ဒီးနဘၣ်ဆိကမိၣ်အီၤက့ၤ, မ့ၢ်အဘၣ်ထဲလဲၣ်ကမၣ်ထဲလဲၣ်န့ၣ်, နတဲပှၤတဂၤဒီး နတူၢ်ဘၣ်မုၢ်ကဆံဒုဖိလီၤ ပှၤလၢဘၣ်တူၢ်တၢ်တမုာ်ဘၣ်. နထိပှၤတဂၤန့ၣ် ကညီဝဲတဘျီဂီၢ်လီၤ ကဆါတဘျီဂီၢ်လီၤ လီၤမၢ်လီၤ လီၢ်ခံန့ၣ် တသီခံသီလီၤမၢ်ကွံာ်လီၤ. ဘၣ်ဆၣ်မ့ၢ်နတၢ်ကတိၤအီၤန့ၣ် အဝဲတလီၤမၢ်ထီၣ်ထီၣ်ဘၣ်. မ့ၢ်တဲပှၤထံၣ်လီၤန့ၣ် ပှၤကၠီၣ်ခီကကွံာ်လီၤ. ကဘၣ်ဒိဆါနပှၤကလုာ်ဆံးအါလဲၣ်, ကဘၣ်ဒိဆါနကညီကလုာ်ဆံးအါလဲၣ်, မ့ၢ်နမ့ၢ်ကညီဧါ တမ့ၢ်ကညီဧါ, ဒီးကက့ၤဘၣ်ဒိက့ၤဒီးနသူးသ့ၣ်လၤကပီၤဆံးအါလဲၣ် နဘၣ်ဆိကမိၣ်ခဲလၢာ်ခဲဆ့. တမ့ၢ်လၢယသ့ဒီးယဟဲတဲနၤတမ့ၢ်ဘၣ်. ခီဖျိလၢနစံးတၢ်ကတိၤတၢ်န့ၣ်န့ၣ် အဝဲပအိၣ်တလၢလီၤလူလၢလီၤရၣ်တလၢလံအဃိန့ၣ်န့ၣ် တဘၣ်လၢၤဘၣ်. နဆိတဖိးပသ့ၣ်သုးကိးတတဲာ်ဟးတအိၣ်ခဲလၢာ်လီၤဒီး ပှၤဆှၢန့ၢ်ယၤဒီဒူၣ် မ့ၢ်တဲလဲၣ် နဘၣ်ဆိပသ့ၣ်ပှၤကညီနသကိးဖိကဒဲကဒဲ သုဟဲလၢထါမ့ၢ်ဟ့ၣ်ခဲဒ်သိးသီလီၤ ဘၣ်ဒီယၤဒ်သိးလီၤဒီးမ့ၢ်ဧါ. နဆိဒီးကွၢ်ဂီၢ်က့ၤသ့မ့ၢ်ဧါ. အဃိတၢ်တမံၤနမ့ၢ်ဝဲတမ့ၢ်လၢယသူၣ်က့ၣ်သးက့ၤသူၣ်ဆါသးဆါနၤတမ့ၢ်ဘၣ်. မၤလၢအဂ့ၤကတၢၢ် အီၣ်လၢအဂ့ၤကတၢၢ် ကျဲးစၢးလၢအဂ့ၤကတၢၢ်ဟီ. ပဝဲန့ၣ် ပဂဲၤဆၢထၢၣ်န့ၣ် တမ့ၢ်လၢပအိၣ်တခီဒံးတခီပၤဘၣ်. ချံန့ၣ် ပယီၢ်ဖးခဲဒၢးလီၤ. ပတယီၢ်ချံအသးအဲၣ်ခွံတဲဝဲဘၣ်. ပတဲတၢ်လိၤလိၤဖိလီၤ. မ့ၢ်လၢအဲၣ်ခွံတဲဝဲဒၣ်တထံၣ်ဃီနကနၣ်ကွၢ်မး. တအဲၣ်ဒိးလၢပှၤယီၢ်ချံဖးခဲဒၢးဘၣ် ဘၣ်ယီၢ်ဒ့ခံချံအပိၢ်ယဲန့ၣ်မး. အဃိန့ၣ် တမ့ၢ်တၢ်လၢအဂ့ၤဘၣ်. ပကဲခိၣ်ကဲနၢ် ပမ့ၢ်စံးမ့ၢ်ကတိၤယဲန့ၣ် တၢ်အခီပညီတအိၣ်လၢပဂီၢ်ဘၣ်. အဝဲတၢ်လိၤပတဲတလိၤဖိလီၤ. သုမ့ၢ်တဲလိာ်သးလၢပှၤလၢအမၤတၢ်ကစီၣ်ဖိမ့ၢ်ဂ့ၤ ပှၤလၢအပဲာ်ထံနီၤဖးတၢ်မ့ၢ်ဂ့ၤန့ၣ် မ့ၢ်တဲသးလၢအဲၣ်ထံအဲၣ်ကီၢ်အဲၣ်ပှၤကလုာ် ဂဲၤဆၢလၢပှၤကလုာ်အခၢၣ်စး, ဂဲၤဆၢလၢကညီကလုာ်အခၢၣ်စးန့ၣ်န့ၣ် ကဘၣ်ဂဲၤဆၢလၢလိၤလိၤဖိ ဘျၢဘျၢဖိ ရှဲရှဲဖိ ကဘၣ်ပဲာ်ထံနီၤဖးတၢ်လိၤလိၤဖိလီၤ. တဘၣ်အိၣ်လၢ KTLA ပၤတခီပၤဘၣ်, တဘၣ်အိၣ်လၢ KNLA တခီပၤဘၣ်, တဘၣ်အိၣ်လၢ KNDO တခီပၤဘၣ်. မ့ၢ်ဂဲၤဆၢလၢလိၤလိၤဖိထိၣ်ဃူထိၣ်ဖိးဟီ. ခဲအံၤန့ၣ် ပသုးမုၢ်သံၣ်ဘိလၢတၢ်မဲာ်ညါသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤအိၣ်ဒီဒူၣ်ဒီထၢ သုးခိၣ်ဒးဘီဒီးသုးမုၢ်သံၣ်ဘိသုးပာ်ဖှိၣ်ဝဲန့ၣ်သ့ၣ်တဖၣ်နီၤ KNDO မ့ၢ်ဂ့ၤ PDF သ့ၣ်တဖၣ်မ့ၢ်ဂ့ၤနီၤ ဘၣ်ဂုာ်ကျဲးစၢးတၢ်တပှၢ်ပှၢ်လီၤ. သုတသ့ၣ်ညါကိးဂၤဒဲးဘၣ်. ပှၤလၢသ့ၣ်ညါတအိၣ်ဒီဒူၣ်မးနီၤ. အဃိန့ၣ် ပဘၣ်ဂဲၤဆၢထၢၣ်သကိး အလီၢ်လၢဆီၣ်ထွဲ ဘၣ်ဆီၣ်ထွဲသကိးဖဲတဲသးယဲန့ၣ် ပဘၣ်ဂုာ်ကျဲးစၢးကွၢ်န့ၢ်သ့ၣ်တဖၣ်. ပအိၣ်လီၤလၢ social media ဒီး ပအ့ၣ်လိာ်သးလၢနၤတဲအီၤသးဂ့ၢ် ယၤတဲအီၤသးဂ့ၢ်န့ၣ် တၢ်ဘျုးအဖှိၣ်တအိၣ်ဘၣ် မ့ၢ်ယၤဒီပုၢ်ဝဲၢ်ခွါအဝဲန့ၣ် brother ဖုတဘျုးနီၤ ယတဲနၤပျီပျီဖိလီၤ. နသးမ့ၢ်တမုာ်ယၤ နဟဲကိးယၤသ့, နဟဲကိးယၤလၢ messenger သ့ နဟဲနုာ်လီၤကိးယၤတဘျီဂီၢ်သ့လီၤ. မ့ၢ်ဧါ, တၢ်ဂ့ၢ်ကီတအိၣ်ဘၣ် ယတဲနၤလိၤလိၤဖိလီၤ. ယမ့ၢ်လဲၤကိးနၤန့ၣ် ဘၣ်သ့ၣ်နတတူၢ်လိာ်ဘၣ်. သုဝဲန့ၣ်သုတဲလီၤန့ၣ် ယသ့ၣ်ညါလီၤဟီ. သုတဲအတဲန့ၣ် သုမၤတဲလီၤ သုသူၣ်တကဆှီသးတကဆှီဘၣ် ယသ့ၣ်ညါ. တၢ်လၢပဝဲဒၣ်န့ၣ် ပတပာ်ပသးယဲန့ၣ်ဘၣ် ပအဲၣ်ဘၣ်ကိးဂၤဒဲးလီၤ. ယန့ၣ် ပှၤတဲလၢမတၤပှၤလဲၣ် မတၤပှၤလဲၣ် ယတကးဘၣ်. ယတခွဲးနီတမံၤဘၣ်. အမ့ၢ်ပှၤကညီ ယမ့ၢ်ပှၤကညီလီၤ ယပာ်သးဘျၢဘျၢဖိလီၤ. ယပာ်သးယဒုၣ်ယဒါတအိၣ်ဘၣ် ယဒုၣ်ယဒါအိၣ်ဒီးမီၤစိရိၤတဖုလီၤ. တၢ်လၢခရံာ်ဒိၣ်တဲတၢ်ပျီပျီဖိလီၤ. တၢ်စံးတၢ်ကတိၤန့ၣ် ပကတိၤဒၣ်အဘၣ်ဒိအအိၣ် အကမၣ်ဒိအိၣ် ဘၣ်ဆၣ်သနာ်က့ ပမ့ၢ်သ့ၣ်ညါလၢအဘၣ်ဒီးအကမၣ်န့ၣ် မ့ၢ်သ့ၣ်ညါလၢအကမၣ်လီၤန့ၣ် ပဘၣ်သ့ၣ်ညါလီၤက့ၤသးဒီးပဘၣ်တဲဘၣ်ကျဲပတမူတကိးတံၤဖိတကိးဖိသ့ၣ်တဖၣ်ဝဲတဲသး. နထံၣ်လၢသုးခိၣ်တိတဲာ်ဒီး ပပာ်ဂီၤလၢသုးခိၣ်တိတဲာ်ဘၣ်ကိးလိာ်ကွဲအီၤမတၤ ပှၤအဲၣ်ဘၣ်အိၣ်ဒီဒူၣ်အံၤလီၤ ဒ်သိးကစၢ်တဲဝဲန့ၣ် နဆိကမိၣ်ကွၢ်နီၤ. ပှၤသးဟ့အီၤဒီးအိၣ်စ့ၢ်ကီးလီၤ. ပှၤသးဟ့ဒီးသ့ၣ်တဖၣ်န့ၣ်ဟီန့ၣ် တမ့ၢ်ပှၤလၢဆိကမိၣ်တၢ်ဘၣ် ဆိကမိၣ်တၢ်လဲၤထီလဲၤထီတမ့ၢ်ဘၣ်. ပှၤထံၣ်တၢ်ဖဲခီမုၢ်ကၠီၤခံ ကၠူမုၢ်ကၠီၤခံလီၤ. အဃိန့ၣ်သးဟ့သးဆါဝဲ. နမ့ၢ်ကွၢ်ထံထံ သုးခိၣ်တိတဲာ်တမ့ၢ်ဘၣ် ကိးသုးခိၣ်တိတဲာ်န့ၣ် တမ့ၢ်လၢအလဲၤအိၣ်နီတပူၤ. အအိၣ်အလီၢ်မံခိၣ်န့ၣ် မၤဒီးအဖိန့ၣ် မ့ၢ်ယကနၣ်တၢ်ကစီၣ်န့ၣ် မ့ၢ်တဘၣ်ဒီးပျၢ်လီၤ မ့ၢ်တဘၣ်ဒီးပျၢ်လီၤ တမ့ၢ်လၢအအီၣ်ဘၣ်ဝဲအဘူးအလဲဘၣ်. အဝဲန့ၣ်လိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံလီၤ. ယကတဲတၢ်ကတိၤလၢအလၢတဖျၢၣ် နမ့ၢ်ဆိကမိၣ်ထံလီၤတံၢ်လီၤဆဲးန့ၣ် တၢ်ပၢၢ်ဆၢနံၣ် 70 ဘျဲၣ် KNLA လီၤမၢ်တန့ၢ်ဘၣ်, ပကရၢမိၢ်ပှၢ်လီၤမၢ်တန့ၢ်ဘၣ်, ပကမၤပလဲၣ်မၤမၤလီၤပှီၢ်တန့ၢ်ဘၣ်. တၢ်ကရၢကရိကရၢလီၤဖးပှဲၤဖုလံလဲၣ်, ကရၢမိၢ်ပှၢ်န့ၣ် သူၣ်လီၤဆီလီၤသးဂၢၢ်တပၢၢ်တုၤလၢခဲအံၤလီၤ. ယဲန့ၣ်ယဂဲၤဆၢထၢၣ်လိၤလိၤဖိလီၤ. ယတီဒီးယထံယကီၢ် ယတီဒီးယပှၤကလုာ်လီၤ. မ့ၢ်ဧါ, ယတထီဒါယသုးမုၢ်သံၣ်ဘိဘၣ်. ပှၤလၢဂီၤဆၢထၢၣ်ဒုးန့ၣ် ယဆီၣ်ထွဲယဟ့ၣ်ဂံၢ်ဘါအီၤလီၤ. အဃိန့ၣ် ပကဲထီၣ်ပှၤကညီဖိန့ၣ်န့ၣ် ဖးအိၣ်လၢပှၤထံပှၤကီၢ်ဘၣ်ဆၣ်သနာ်က့န့ၣ် ပမ့ၢ်တဲသးလၢ ပလိၣ်ဘၣ်ထံသဘျ့ကီၢ်သဘျ့ မ့ၢ်တဲသးလၢပဂီၤဆၢလၢပှၤကလုာ်အဂီၢ်န့ၣ် ပဂီၤဆၢသကိးတၢ်ဃူတၢ်ဖိး တၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး ပအဲၣ်ဒိးတဲသးယဲန့ၣ် ပသုတမ့ၢ်ပှၤသ့ၣ်တဖၣ်ပထီဒါလိာ်သးဒီးယုၢ်တဂ့ၤ. အဃိန့ၣ်န့ၣ် ဘၣ်နၢ်ပၢၢ်တၢ်သ့ၣ်တဖၣ်န့ၣ် အမ့ၢ်ကတိၤတၢ်လၢ မ့ၢ်ကကွၢ်လၢ social media ပူၤဒီးအိၣ်လီၤထံဟံၣ်အနၢၤလဲၤလဲၤတခီပၤလီၤ. တၢ်ပဲာ်ထံနီၤဖးလၢအဂုၤအဂၤတအိၣ်ဒီး ထံၣ်ထီထံၣ်ကရၢမိၢ်ပှၢ်အၢလဲၤလဲၤလၢအဂ့ၤ ကရၢမိၢ်ပှၢ်မၤဂ့ၤဒီးတအိၣ်နီတကွဲးဘၣ်ဆိကမိၣ်ယဲလဲၣ်မ့ၢ်ဧါ. ပကရၢမိၢ်ပှၢ်ဂုာ်ကျဲးစၢး တၢ်နံၣ် 70 ဘျဲၣ် ပခိၣ်ပနၢ်ပသုးမုၢ်သံၣ်ဘိ ပဖုမုၣ်ဖုဘီဂုာ်ကျဲးစၢးလၢလဲၤလိၤလီၤ. သုတကွၢ်တၢ်ဘၣ်မ့ၢ်ဧါ. ပှၤစးဒ့စှၤဂၤလီၤ ယတဲလီၤလိၤဖိလီၤ. အဃိတၢ်တမံၤတမံၤပဘၣ်ဆိကမိၣ်အီၤလီၤတံၢ်လီၤဆဲး ပှၤဒုးတၢ်ခဲအံၤန့ၣ်မ့ၢ် သုဘၣ်နၢ်ပၢၢ်ယသ့ ပတဲလဲၤလိၤ တဆိကမိၣ်ဘၣ် တပဲာ်ထံနီၤဖးဘၣ်. ထံၣ်လီၤထံကရၢမိၢ်ပှၢ်န့ၣ်အၢလီၤ ဟူးဒီးဒီး NCA ဟူးဒီးဒီး NCA ယတဲမၤမၤလီၤမ့ၢ်ဧါ တၢ်ကတိၤတဖျၢၣ်န့ၣ် တၢ်လၢခရံာ်ဒိၣ်န့ၣ် တပာ်လီၤထွဲဘၣ်ဒီးတဲသုဝံၤလံဒီးမ့ၢ်ဧါ. ပှၤဒုးတၢ်ခဲန့ၣ် NCA အပှၤလဲၤလဲၤလီၤ. သုးခိၣ်ဒးဘီအမတၤန့ၣ် မၤတဲန့ၣ် NCA ပှၤလီၤ. ဖုဘီန့ၣ် သုးက့ယဲၢ်တကပၤန့ၣ် NCA ပှၤလီၤ. တၢ်ဆီၣ်ထွဲမၤစၢၤန့ၣ်ဟဲဘျီ ဟဲလီၤပှၤသ့ၣ်တဖၣ်လီၤ ဘၣ်မၤလီၤမ့ၢ်ဧါ. တၢ်ဒုးအိၣ်န့ၣ် ပဘၣ်ဒုးလီၤ တၢ်မၤအိၣ်န့ၣ် ပဘၣ်မၤလီၤမ့ၢ်ဧါ. အဃိန့ၣ် ပပာ်ဒ့ပာ်ကမၣ်သးတသ့ဘၣ် ပကဘၣ်ထိၣ်ဃူထိၣ်ဖိးလိာ်သးဟီ. ယကွၢ်မ့ၢ်အိၣ်ပှၤတဂၤခံဂၤန့ၣ်ဒီး NCA NCA မၤဒီး ဒီပုၢ်ဝဲၢ်ခွါအိၣ်လၢ Canada တဂၤနာ်က့န့ၣ် ဒီးယုၢ်က့လီၤ. အဝဲဒၣ်က့မ့ၢ်တဲနၢ်ပၢၢ်ထံဂုၤကီၢ်ဂံၢ်က့ မ့ၢ်ပှၤထုးဒီးလံာ်ထုးဒီးလဲၢ်ဒီးယုၢ်ဒီး နမ့ၢ်သ့မ့ၢ်ဘၣ်တမ့ၢ်နက့ၤလီၤသၢမ့ၢ်ဧါ. နက့ၤလီၤနမၤဝဲဒီး နကစၢ်နက့ၤလီၤတဘျုးဘျီလံမး ယကွၢ် နတလၢထီၣ်ပှဲၤထီၣ်က့ၤဘၣ်ဒီး နမ့ၢ်ဟူဒီးနဟးဃုန့ၢ်ခိၣ်နၢ်တၢ်ကမူးတၢ်ကမၣ် နဟးကွၢ်ထံဆံးကွၢ်တလီၤခိၣ်နၢ်သ့ၣ်တဖၣ် ပခိၣ်ပနၢ်တၢ်ဖံးတၢ်မၤန့ၣ် ဂုာ်ကျဲးစၢးဝဲလဲၤလိၤလဲၣ် တသ့ဖဲအသ့န့ၣ် ပကဘၣ်ကွၢ်ဆၢၣ်မဲာ်န့ၣ် ထီဘိဒီး ပကထီၣ်တၢ်လီၢ်တတီၤန့ၣ် ပကျိချံပှၢ်သးကလၢာ်ဆံးအါလဲၣ်မ့ၢ်ဧါ. ပသုးမုၢ်သံၣ်ဘိ တၢ်အီၣ်တၢ်အီပှ့ၤ ကသံၣ်ကသီပှ့ၤ တၢ်လၢထံန့ၣ် နလူန့ၢ်ဘၣ်ကၠီၤယၤခီယၤခီလီၤ ပဘၣ်နၢ်ပၢၢ်န့ၣ်န့ၣ် တၢ်ဃိန့ၣ် တၢ်တဲန့ၣ်တဲကွၢ်အီၤ ပမ့ၢ်တဲလၢ မၤသကိးဒီး NCA တဂ့ၤတလိၣ် NCA န့ၣ် ဖျဲးဝံၤအီၤမ့ၢ်ဧါ. ဒီပုၢ်ဝဲၢ်ခွါ ယတဲတၢ်နီၤ ယတကိးဒီးတမံၤနသး နသ့ၣ်ညါလီၤနသးလီၤ. ကဲတလါန့ၣ် ပကဆှၢလီၤစ့အကကွဲၢ် 100, 200 မ့ၢ်ဧါ. အဝဲန့ၣ်ဒုး ယတူၢ်လိာ်နၤလၢပှဲၤလီၤ အမျးကယၤပပှဲၤလီၤ. အကကွဲၢ်န့ၣ်လၢအကလီၢ်န့ၣ်မး မးတတုၤနၤကၠိဝဲ ဒီနံၣ်ဒီလါမး မ့ၢ်နၢ်အိၣ်လၢပှၤဒုးတၢ်ဖဲန့ၣ်တကွဲးမး ဆှၢလီၤအဂီၢ် စ့ တကလီၢ်ဖိခံကလီၢ်ဖိ မ့ၢ်ဧါ. အန့ၣ်မးတမ့ၢ်အတဂၤပှၤ ဘၣ်ပာ်ဖှိၣ်မၤသကိးဒီဒူၣ် ဘၣ်ဆိကမိၣ်တၢ်တခါန့ၣ် ဒ်မ့ၢ်သးနတဲနပၢဆှၢဘၣ်တၢ် နလဲၤခီဖျိဘၣ်တၢ်ဒီး နကဘၣ်နၢ်ပၢၢ်အီၤယ့ၢ်သုမ့ၢ်ဧါ. နကဒုးတၢ်တဘျီတဘျီန့ၣ် နကထီၣ်စခါတဘျီ နကျိချံကလၢာ် ကျိချံတဖျၢၣ်ဆံးအါလဲၣ်ခဲအံၤ ဖုဖုသုးက့ဃုတဲလီၤဝဲကျိချံမီထၣ်ဖိတဖျၢၣ်တဖျၢၣ် အချံဘိးစးလိတဲလီၤဝဲနနၢ်ဟူယၤ ကၢကဒၢလီၤနထံၣ်ဧါ. နညါပစိၤခါန့ၣ် သၢပီၢ်လွံၢ်ပီၢ်လီၤ ပတဲလီၤ အ့ၣ်ခံချံတဖျၢၣ်န့ၣ် ခံဘးသၢဘးလီၤ ပတဲလီၤတီလီၤ ခဲခဲအံၤတနံၣ်လၢၤဘၣ် ဆိကမိၣ်န့ၣ် တဖျၢၣ် 20 ဘျဲၣ်လံလီၤနဝၤ ဖုတလါ 20 ဘျဲၣ်လဲၣ် 16 ချံန့ၣ် 70 ညါနဝၤ 70 ဘျဲၣ်ညါ အ့ၣ်ခံချံတဖျၢၣ်န့ၣ် 80 ဘျဲၣ်ညါ နဘၣ်ဆိကမိၣ်လံန့ၣ် ဘၣ်က့ၤကွၢ်ဒၣ်န့ၣ် တၢ်ဒုးကဲထီၣ်တဘျီဘျီ နခးကျိချံကလၢာ်ဆံးအါလီၤ နဘၣ်ဆိကမိၣ် မ့ၢ်ပှၤလၢအခးကျိသ့ဒီးသူကျိစက့ဒီး ကခးဝဲလၢကစၢ်ဒီး မ့မ့ၢ်လၢပှၤခးတမှံကျိဒ်သိး ပခးလၢညါကိၤဟီဒီး ခိၣ်သးဃံအိၣ်လၢတၢ်ပူၤဒီးမ့ၢ်ဧါ ကျိခိၣ်လၢမူခိၣ်ဒီး ကျိချံလၢအဝဲန့ၣ်မ့ၢ်ဧါ အန့ၣ်ပတဲပျးသုလိၤလိၤလီၤနီၤ ဝဲတၢ်လိၤပတဲလိၤလိၤဖိလီၤ တမ့ၢ်လၢပကွၢ်ပယီၤပဆ့ခးတထံၣ်ဒုထံၣ်ဒုတမ့ၢ်ဘၣ် တမ့ၢ် rapper အစိၤဘၣ် ဝဲပစိၤန့ၣ် ဖုဘိၣ်မၠးမၤဝဲညါ rapper အစိၤန့ၣ်န့ၣ် rapper ပိၢ်ထီၣ်တထံၣ်န့ၣ် ကဘၣ်ထၢကျိတခိၣ်လီၤ. ဘၣ်ဆၣ်မ့ၢ်လၢပစိၤဝဲန့ၣ်တန့ၢ်ဘၣ်. ဒီးတၢ်သံန့ၣ်ပှၤပျံၤကိးဂၤဒဲးလီၤ ပအဲၣ်ဒိးတဲသးယဲန့ၣ် ပသံတဘူၣ်ဘၣ်န့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်သံလီၤ. ပဒုၣ်ပဒါန့ၣ်အိၣ်ဒီးတၢ်သံလီၤ. ပဒုၣ်ပဒါလၢမီၤစိရိၤန့ၣ်န့ၣ် ကိးညါဒံး ပဒုၣ်ပဒါတၢ်သံတခါန့ၣ်လီၤပျံၤဒိၣ်ဒံး သံတဘူၣ်ဘၣ်ဒီးဘၣ်သံ လဲၤတဘူၣ်ဘၣ်ဒီးကဘၣ်လဲၤဖဲန့ၣ်လီၤ ပတဲတဲသး. အဃိန့ၣ်ဘၣ်ဆိကမိၣ်တၢ်သ့ၣ်တဖၣ်န့ၣ် အဃိန့ၣ်ယတဲသးဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ဒ့မုၣ်ဒ့ခွါလၢထံချၢကီၢ်ချၢနီၤ ယပာ်လုၢ်ပာ်ပှ့ၤသု သူကၢ်သးဘီၣ်ကိးဒ်နီၢ်ဂၤဒဲး ပဂီၤဆၢထၢၣ်သကိးတၢ်သူတဖျၢၣ်ဃီသးတဖျၢၣ် ပကထူၣ်ဃူထူၣ်ဖိးလိာ်သးဟီ ဆၢကတီၢ်ခဲအံၤန့ၣ် တၢ်နးတၢ်ဖှီၣ်ဘၣ်ပပှၤကလုာ်လဲၣ် လၢ တမ့ၢ်လၢပတဲလၢတၢ်လီၢ်လၢအယံၤဘၣ်. ကွၢ်လီၤဖဲဘဲကျီၤ မဲၢ်လးအူ မဲၢ်ရမိၢ်သ့ၣ်တဖၣ်န့ၣ်နီၤ ထံဒိၣ်ဃိၣ်ယွၤ ပပှၤကလုာ်ကညီဖိသ့ၣ်တဖၣ် တထီၣ်ဘၣ်ကၠိတထီၣ်ဘၣ်ကီၢ်ဘၣ်ခဲအံၤ ကၠိဖိသ့ၣ်တဖၣ် ကၠိကဘၣ်ပ့ၤတထီၣ်ဘၣ်ကၠိနီတဂၤလၢၤဘၣ်ခဲအံၤန့ၣ် ကဲထီၣ်တၢ်ကီတၢ်ခဲဖးဒိၣ်ညါခီလၢထံဒိၣ်ဃိၣ်ယွၤအဃိန့ၣ် ပှၤဟံၣ်ဟးဂီၤဃီၣ်ဟးဂီၤ အဃိန့ၣ် ပအဲၣ်ဒိးတဲသးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ ပကဘၣ်ကွၢ်လၢန့ၣ်သ့ၣ်တဖၣ် အါလီၤလၢတိစၢၤမၤစၢၤ ပကဘၣ်ဂဲၤဆၢထၢၣ်တိစၢၤမၤစၢၤတၢ်သ့ၣ်တဖၣ်န့ၣ်လီၤ. ပမ့ၢ်နမ့ၢ်တဲလီၤလၢ social media နတဲဆါယၤတဲဆါတၢ်ဘျုးအဖှိၣ်တအိၣ်ဘၣ်. ပခိၣ်ပနၢ်လၢ ကထီထီၣ်ချ့ဒီး ဒ်သိး KNLA မ့ၢ်ဂ့ၤ KNDO မ့ၢ်ဂ့ၤ ပခိၣ်ပနၢ်လၢထီထီၣ်ချ့ဘီဘီန့ၣ် ကတဲဆါယၤပှၤကလုာ် ကစ့ၢ်ကီးပှၤကလုာ် ကကူၣ်မၤသံအပှၤကလုာ် ပတနၢ်ဟူလၢ social media ဘၣ် ပတဲလီၤလိၤဖိလီၤ. အဃိန့ၣ်တၢ်လီၤယတဲလိၤလိၤဖိလီၤ. တမ့ၢ်လၢယပျံၤတၢ်ယဖုးတၢ်ဘၣ်, ယအဲၣ်ဘၣ်ပှၤကိးဂၤဒဲးလီၤ. ယတအဲၣ်ဒိးထီဒါပှၤကညီနီတဂၤဘၣ်. တၢ်မ့ၢ်တဘၣ်န့ၣ် သုတဲနၢ်ပၢၢ်ယၤသ့, သုဟ့ၣ်ကူၣ်ဟ့ၣ်ဖးယၤသ့လီၤ. ထီဘိန့ၣ် ယတဲလီၤ ယလိၣ်ဘၣ်ပှၤတၢ်မၤစၢၤဂီၢ်, ယတမ့ၢ်ပှၤလၢပှၤပှဲၤဘၣ်, ယမ့ၢ်ပှၤဟီၣ်ခိၣ်ဖိ. အဃိယတဲပၠးသုလိၤလိၤဖိလီၤ. ဒီးနမ့ၢ်တဲတၢ်ဒီး ယကိးဒၣ် နတဲတၢ်အိၣ်ထဲအနၢၤလဲၣ်လဲၣ်ဒီး အပူၤကွံာ် နတဲမတၤလဲၣ်လဲၣ်မတၤလဲၣ်လဲၣ်, သုတဲနၤလီၤယသးဒီး ဒုဒ့မုၣ်သုးက့လွံၢ်ဧါ မတၤ ပှၤပိာ်မုၣ်လီၤ ကတဲဒၣ်ဝဲ နဘၣ်ဟ့ၣ်တၢ်ခွဲးတၢ်ယာ်လီၤ ခံဂၤလီၤ. အပိာ်မုၣ်တဲလီၤသးခံဂၤန့ၣ် ဘၣ်ပတမၤဘံဘူပစရီဘၣ်, တံၤတုၤစရီညၣ်ကိၣ်စရီန့ၣ် ပတမၤဘံဘူဘၣ်. အတၢ်တဲဝဲဒီးတဲဝဲလီၤ, အတၢ်ထံၣ်ဝဲလၢကြၢးဘၣ်ဝဲန့ၣ် တဲဝဲဒ်လီၤ. အဝဲလၢနဂၤထံၣ်ဝဲအကြၢးဘၣ်ယဲန့ၣ် တဲဝဲဒ်လီၤ. ပတပာ်ဒ့ၣ်ပာ်ကမၣ်ဘၣ်. တဲသုကဲထီၣ်ပိာ်ခွါလီၤ သုဟးတဲတၢ်သီၣ်အံၤတမျိုးတပါလီၤ ဟးဂီၤဝဲဒၣ်ပိာ်ခွါသုသ့လၤကပီၤ. မ့ၢ်ပှၤအါဒံအါဘၣ် စှၤဒံစှၤဂၤလီၤ သုဘၣ်ဆိကမိၣ်တၢ်တခါန့ၣ် ပှၤမုၢ်ပှၢ်အတၢ်တဲဒီး သုလဲၤထိၣ်သတြီၤလၢပှၤဖုပှၢ်တၢ်တဲဘျီ မၤပ့ၢ်လၢၤဘၣ်. ပိာ်ခွါန့ၣ်ကဘၣ်လဲၤလၢပိာ်ခွါတၢ်စံးတၢ်ကတိၤလီၤ. ပှၤတၢ်တဲဒီး သုလဲၤဒိးဖီၣ်သး သုဟးတဲတမှံတဲတပျီၤဂ့ၤဒၣ်မတၤ, ကွၢ်ဖုဖုသုးက့ဃုဧါမတၤဒ်န့ၣ် နကွၢ်မး ဟးတဲဂ့ၤဒၣ်န့ၣ် နကနၣ်မး တဘူၣ်တလိၤဘၣ် တဘျုးဂၤညါ. အဃိန့ၣ်မ့ၢ်တၢ်လၢအကြၢးဘၣ်ဘၣ်. အသုဝဲတၢ်သ့ၣ်ညါဘၣ်ယဲန့ၣ် ကဘၣ်တဲကန့ၣ်လီၤ မၤတဘၣ်ဘၣ် န့ၢ်ဘၣ်တၢ်ကစီၣ်အါဂၤအါမံၤအါမျိုးလီၤ. ပတပာ်ဒ့ၣ်ပာ်ကမၣ်လၢပှၤမၤတၢ်ကစီၣ်ဖိလၢအတဲသ့ၣ်တဖၣ်န့ၣ်ဘၣ်ဟီ. ခီဖျိအလိၣ်တၢ်လၢအရ့ဒိၣ်တမံၤန့ၣ် ပှၤအိၣ်လၢထံလီၢ်ကီၢ်ပူၤ ပှၤလၢအဲၣ်ဒိးမၤသဘံၣ်သဘုၣ်ဒီးဆှၢထီၣ်တၢ်ကစီၣ်သ့ၣ်တဖၣ်န့ၣ်ဟီ. အဝဲန့ၣ်တၢ်လီၤပျံၤလၢပှၤစှၤဒံစှၤဂၤလၢဆှၢထီၣ်တၢ်ကစီၣ်သ့ၣ်တဖၣ်န့ၣ် တမ့ၢ်ယတဲပှၤကိးဒံနီၢ်ဂၤဒဲးတမ့ၢ်ဘၣ်. ပှၤလၢစှၤဒံစှၤဂၤလၢဆှၢထီၣ်တၢ်ကစီၣ်တလိၤတတီဘၣ် ဒုးအ့ၣ်လိာ်ဆိးက့လိာ်သးလၢကညီဖိလၢထံချၢကီၢ်ချၢ ကလီၤမုၢ်လီၤဖးအါထီၣ် ကမၤဒ်လဲၣ် ကအီၣ်ဒ်လဲၣ် ကဘၣ်ဟ့ၣ်ကူၣ်အသးဒ်လဲၣ် ကဘၣ်ဒုးအ့ၣ်လိာ်သးဒ်လဲၣ်န့ၣ် အန့ၣ်တမ့ၢ်လၢပှၤဂၤတၢ်ဖံးတၢ်မၤ ပှၤဂၤတၢ်ဟ့ၣ်ကူၣ်ဘၣ်. အိၣ်ဒၣ်မ့ၢ်အီၤလဲၣ် အတၢ်ဟ့ၣ်ကူၣ်ဟ့ၣ်ဖးအီၤလီၤ. ယန့ၣ်ထီဘိန့ၣ်ယတဲလီၤ. ဝဲန့ၣ်ပလိၣ်ဘၣ်တၢ်ဃူတၢ်ဖိး တၢ်အဲၣ်တၢ်ကွံတၢ်နၢ်ပၢၢ်လီၤ. အဃိန့ၣ် ပဂဲၤဆၢထၢၣ်လီၤ. ပတထီဒါပပှၤကလုာ်ဘၣ်. ပတဲတလိၤလီၤ. တမ့ၢ်လၢပသူၣ်က့ၣ်သးက့ၤပပှၤကလုာ်နီတဂၤဘၣ်. တၢ်လိၤပတဲတလိၤဖိလီၤ. ပလိၣ်ဘၣ်တၢ်ဃူတၢ်ဖိး တၢ်အဲၣ်တၢ်ကွံတၢ်နၢ်ပၢၢ်, ပလိၣ်ဘၣ်တၢ်သဘျ့အဃိန့ၣ် ပဂဲၤဆၢထၢၣ်ပတဲလီၤ. ပမ့ၢ်အိၣ်ဃိဒိၣ်တဂၤ ပအိၣ်ဃိဒိၣ်သ့လီၤ. ဘၣ်ဆၣ်သနာ်က့န့ၣ် ပကွၢ်ဒ်လၢပဖိမုၣ်ဖိခွါသူၣ်ကၢ်သးဘီလၢဒိၣ်လီၢ်ခံသ့ၣ်တဖၣ် ကဘၣ်ဖံးလိမၤဒိတၢ်, ကဘၣ်ဟံးန့ၢ်တၢ်ကူၣ်ဘၣ်ကူၣ်သ့ ကဘၣ်အီၣ်ဟုၣ်န့ၢ်ပှၤထံဂုၤကီၢ်ဂၤသ့ၣ်တဖၣ် တၢ်ကူၣ်ဘၣ်ကူၣ်သ့တကးဘၣ်. လၢထံလီၢ်ကီၢ်ပူၤသ့ၣ်တဖၣ်နာ်က့ သူၣ်ကၢ်သးဘီသ့ၣ်တဖၣ်န့ၣ် ပလိၣ်ဘၣ်သု အဝဲသ့ၣ်န့ၣ် ကဖံးလိမၤလိဘၣ်တၢ်မိၢ်မိၢ်နီၢ်နီၢ်. ပဆၢမုၢ်လၢ်လၢမိၢ်ပၢ်သရူးသရၣ်လၢထံချၢကီၢ်ချၢသ့ၣ်တဖၣ်, ဖိဒိၣ်ကၢ်လံၤ သူၣ်ကၢ်သးဘီလၢဒိၣ်လီၢ်ခံသ့ၣ်တဖၣ် ကကွၢ်ကၠိဒီးထံလီၢ်ကီၢ်ပူၤဒီး ကတိစၢၤမၤစၢၤအပှၤကလုာ် ဘၣ်ကီဘၣ်ခဲဘၣ်နးဘၣ်ဖှီၣ်လၢကဘၣ်ဖံးလိမၤဒိးဒီးသူၣ်ကၢ်သးဘီသ့ၣ်တဖၣ်န့ၣ် ပလိၣ်ဘၣ်သ့ၣ်န့ၣ် ပဂဲၤဆၢထၢၣ်ပတဲလီၤ. တမ့ၢ်လၢပသူၣ်က့ၣ်သးဆါလိာ်သးလၢ ယၤယကထီဒါ KTLA လီၤ. မ့ၢ်ဧါ, အဝဲဒၣ်ကထီဒါဝဲဒၣ် KNLA လီၤ. အဝဲဒၣ်ကထီဒါ KNDO လီၤ. မ့မ့ၢ်လၢခရံာ်ဒိၣ်တပာ်သးဒ်န့ၣ်ဘၣ်လံတက့ၢ်. ခရံာ်ဒိၣ်တဲတၢ်တဘျီဖိလီၤ. တၢ်တဲကဲန့ၣ် ခရံာ်ဒိၣ်တပၢလၢခိၣ်နူာ်ပူၤဘၣ်. တၢ်လၢအရ့ဒိၣ်တမံၤအံၤန့ၣ် ပဘၣ်ဂဲၤဆၢထၢၣ်ဒီး ပဘၣ်ထိၣ်ဃူထိၣ်ဖိးလိာ်သး. တမ့ၢ်လၢပသူၣ်က့ၣ်သးက့ၤသူၣ်ဆါသးဆါဘၣ်. လၢယဲယတဂၤအသးလီၤနီၤ. ဘၣ်ဆၣ်သနာ်က့ ပှၤသးဟ့သးဆါဝဲဒၣ် ပှၤလၢဂဲၤဆၢထၢၣ်တဲဒၣ်တၢ်မ့ၢ်တၢ်တီဒီး ပှၤလၢဂဲၤဆၢထၢၣ်ပဲာ်ထံနီၤဖးတၢ်မ့ၢ်တၢ်တီန့ၣ် အိၣ်ယသ့ၣ်ညါမး. ဘၣ်ဆၣ်သနာ်က့န့ၣ် ခရံာ်ဒိၣ်တဘ့ၣ်လၢအထၢၣ်ဘၣ်. ခရံာ်ဒိၣ်အိၣ်အ့ၣ်စ့လီၤ. ခရံာ်ဒိၣ်တၢ်ဂ့ၢ်ကီတနီတမံၤဘၣ်. ခရံာ်ဒိၣ်တပျံၤပှၤညီနီတဂၤဘၣ်. ပာ်လုၢ်ပာ်ပှ့ၤပာ်ကဲပှၤကိးဂၤဒဲးလီၤယၤလီၤ. ဖီခိၣ်တဘ့ၣ်အဖီခိၣ်န့ၣ် ခရံာ်ဒိၣ်ပျံၤယွၤလၢအမူဝဲဒီး ခရံာ်ဒိၣ်ဘါဝဲတဂၤလီၤ. အဝဲန့ၣ် ခရံာ်ဒိၣ်ပျံၤဝဲတဲာ်တဲာ်လီၤ. လၢညါကၠိခါန့ၣ် ယတဲပၠးသုဝံၤလံမဲာ်ယၤ, ဘူၣ်ဧါတဘူၣ်ဧါန့ၣ် ပှၤတဲလၢကစၢ်ယွၤအအိၣ်န့ၣ် ယၤယဃ့ထိတုၤလၢကစၢ်ယွၤဒ်အံၤ, ယယၤစဝံၤန့ၣ် ဖးအၢဖးမုာ်ညါ ယတဲလီၤတီလီၤ. ဘၣ်ဆၣ်သနာ်က့န့ၣ် ပညါပှၢ်ထီၣ်လံ. ပအဲၣ်ဒိးသိၣ်အံၤဖိဒံဖိသၣ်သူၣ်ကၢ်သးဘီသ့ၣ်တဖၣ်, ကဲဖိမုၣ်ဖိခွါဒိၣ်လၢလီၢ်ခံသ့ၣ်တဖၣ်, ကမၤလိန့ၢ်တၢ်ကူၣ်ဘၣ်ကူၣ်သ့လၢအဂ့ၤ, ကဟံးန့ၢ်ဝဲဒၣ်တၢ်စံးတၢ်ကတိၤလၢအဂ့ၤ, ကဂုာ်ကျဲးစၢး ကဂဲၤဆၢထၢၣ်လၢအပှၤကလုာ်အဂီၢ်လၢအဂ့ၤ, ကမ့ၢ်ဝဲဒၣ်သူၣ်ကၢ်သးဘီမုၢ်တနံၤကဲထီၣ်ပှၤခိၣ်နၢ်လၢအဂ့ၤအဃိန့ၣ်, ပဟ့ၣ်လုၢ်ဟ့ၣ်စံးဟ့ၣ်ကတိၤအီၤလၢတၢ်ကတိၤသ့ၣ်တဖၣ်, ပဟ့ၣ်နီၤဟ့ၣ်ခီလီၤ, ဒ်သိးလၢကမၤလိန့ၢ်ဝဲဒၣ်ခါဆူမဲာ်ညါ ကဟံးဘၣ်ဝဲဒၣ်တၢ်ကတိၤလၢအကြၢးအဘၣ်သ့ၣ်တဖၣ်, တၢ်ကတိၤလၢလီၤရၢၢ်လီၤစၢၤတဖၣ်သ့ၣ်တဖၣ်န့ၣ် ယတဲသး ဖိမုၣ်ဖိခွါသူၣ်ကၢ်သးဘီဒိၣ်လီၢ်ခံသ့ၣ်တဖၣ်န့ၣ် သုတဘၣ်ဟံးန့ၢ်အီၤတဂ့ၤ. ပှၤလၢကတိၤလၢ social media ပူၤ တၢ်ကတိၤတဂ့ၤတဝါဘၣ်, တၢ်ကတိၤတဂီၢ်တသီသ့ၣ်တဖၣ်န့ၣ် တလိၣ်လၢပၢသုခိၣ်နူာ်ပူၤဘၣ်. ဟံးန့ၢ်တၢ်ကတိၤလၢ ကဲဒိကဲတဲာ် ကဲဘျုးကဲဖှိၣ်လၢသုထံသုကီၢ်သုပှၤကလုာ်အဂီၢ်, တိၢ်နီၣ်ဖံးဃာ်အီၤလၢသုတၢ်အိၣ်မူပူၤ, မၤလိန့ၢ်တၢ်လၢအဂ့ၤကတၢၢ် ဂဲၤဆၢထၢၣ်သကိး ယတဲတၢ်ကွံတၢ်နၢ်ပၢၢ်လိာ်သး, ထိၣ်ဃူထိၣ်ဖိးသး အဝဲန့ၣ် ဟ့ၣ်ဂံၢ်ဘါဒၣ်ဖိဒံဖိသၣ်သူၣ်ကၢ်သးဘီမုၢ်ဖိဖိခွါဒိၣ်လီၢ်ခံသ့ၣ်တဖၣ်လီၤ. ပမ့ၢ်ဂဲၤဆၢထၢၣ်လီၤလၢနၤန့ၣ် KTLA ပှၤ ယၤန့ၣ် KNLA ပှၤန့ၣ် တၢ်ဘျုးအဖှိၣ်တအိၣ်နီတမံၤဘၣ်. လ့ၤတက့ၢ် ပမၤန့ၢ်ထံမၤန့ၢ်ကီၢ်တသ့ဘၣ်. ဒီးတကးဒံးအမဲာ်ညါဘၣ် ယကွၢ်န့ၣ် ထီဘိန့ၣ် ပှၤဆီတန့ၢ်ဝဲဒၣ် KNLA လီၤ. ထီဘိန့ၣ် ပှၤဆီတန့ၢ်ဝဲ KNDO တပၤသ့ၣ်တဖၣ်လီၤ. ဆီတန့ၢ်တန့ၢ်ဘၣ်, သုဆီလီၤပှီၤတန့ၢ်ဘၣ်. အဝဲန့ၣ်ယတဲသုပျီပျီဖိလီၤ. တဲဖဲလဲၣ်တဲတဲ မၤဖဲလဲၣ်မၤမၤ, တစိၤတဃာ်လီၤပှီၤတန့ၢ်ဘၣ်. ယတဲသုလိၤလိၤလီၤဝဲန့ၣ်, တၢ်လိၤဒီးယတဲလိၤလိၤဖိလီၤ. ယတဲပျီပျီဖိ ရှဲရှဲဖိ ဘျၢဘျၢဖိလီၤဝဲန့ၣ်. တၢ်န့ၣ် 70 ဘျဲၣ်လံ အဂံၢ်မ့မ့ၢ်သ့ၣ်ထူတထူန့ၣ် အဝဲအိၣ်ဒီးအဂံၢ်အဘိအဂံၢ်န့ၣ် ပှၢ်လံဆဲးလီၤသးန့ၢ်လံ. မ့ၢ်ဟီၣ်ခိၣ်ဒီဖျၢၣ်သ့ၣ်ညါအီၤလံ. အဃိန့ၣ် သုမၤလီၤပှီၤတန့ၢ်ဘၣ်, တလိၣ်ဘၣ်မၤလီၤပှီၤလၢၤဘၣ်. သုမၤလီၤပှီၤန့ၣ် သုဂုာ်ကျဲးစၢးထဲလဲၣ်ထဲလဲၣ်ဘၣ်ဆၣ် သုကဆီလီၤပှီၤန့ၣ် လ့ၤတက့ၤတန့ၢ်ဘၣ် ယတဲသုတတီၤလီၤ. ဒ်သိးပှၤတဲဒၣ်ဖုလ့မုၣ်ခဲလၢာ်သုးက့လွံၢ် လဲၤထီၣ်တီခိၣ်ရိၣ်မဲ ပှၤကွဲးထီၣ်လံကွဲးထီၣ်လဲၣ် ဖဲလဲၣ် ပှၤကွဲးထီၣ်လံကွဲးထီၣ်လဲၣ် ကမျၢၢ်ဖိစးဒၣ်ပျးဒီးအိၣ်ဧါ, ပကဆၢထၢၣ်ပာ်ဖျါထီၣ်သးဒီပြၢၢ်ယဲၢ်ဒီးထံသး, ဘၣ်သ့ၣ်သ့ၣ်ပှၤကွဲးထီၣ်လံန့ၣ်တဂၤဖိလီၤ တဂၤဖိန့ၣ် ဘၣ်သ့ၣ်သ့ၣ်မတၤဖှဲးန့ၣ် ပသ့ၣ်ညါလၢဘျီဃီလီၤ. တၢ်ရဲၣ်န့ၣ်အိၣ်လၢခရံာ်ဒိၣ်ခိၣ်နူာ်ပူၤကၠီလံ. အဃိန့ၣ် ပဖုလ့မုၣ်အတၢ်ဖံးတၢ်မၤအကစၢ်မၤဝဲလီၤ. ဘၣ်ဒီသးယၤခွါယၤခီလီၤ. ဖိအါဒံပၢ်အါဂၤ ပဘၣ်ဆိကမိၣ်တၢ်သ့ၣ်တဖၣ်န့ၣ်, တၢ်ဘၣ်ထဲလဲၣ်ကမၣ်ထဲလဲၣ်န့ၣ် သုထံၣ်ကမူၤထံၣ်ကမၣ်ပခိၣ်ပနၢ်တၢ်ဖံးတၢ်မၤ အကစၢ်ဂုာ်ကျဲးစၢးဝဲဒၣ် စးထီၣ်နံၣ်လီၤသံးလၢပှဲၤနံၣ်ပှဲၤလါလီၤ. သုတလဲၤခီဖျိဒ်သိးဘၣ်. မ့ၢ်သုနၢ်ပၢၢ်တၢ်လၢ သုကအိၣ်ဘၣ်လၢဖုလ့မုၣ်အလီၢ်သုမ့ၢ်ဧါ, ကကဲပှၤသုးက့ခိၣ်နီၣ်ဖဲန့ၣ် လွံၢ်လါယဲၢ်လါ သုကသ့ၣ်ညါဘၣ်အခါဆၢအဘီအပှၢ် သုးက့လွံၢ်တၢ်န့ၣ် သုးက့လွံၢ်န့ၣ်တမ့ၢ်ခဲအံၤဘၣ်, တမ့ၢ်ယတဲနၤဘၣ်. တၢ်လိၣ်ယတဲလိၤလိၤဘၣ် သုးက့လွံၢ်န့ၣ် တၢ်ဘံဘူလၢညါစိၤလံၤလံၤလီၤ, တမ့ၢ်စိၤခဲအံၤဘၣ်. တမ့ၢ်ထဲ KTLA အိၣ်ထီၣ်ဘၣ်. လၢညါစိၤလံၤလံၤန့ၣ် တၢ်ဘံဘူမးမးလီၤ စဲးပြဲးစဲးပြဲးစဲးပြဲးန့ၣ်, လၢညါန့ၣ် သုဝဲသုအိၣ်တၢ်လီၢ်တၢ်ကျဲဝဲန့ၣ် ခးသံလိာ်သး ဟးတမျးလိာ်သး ဒီးလၢသုးက့လွံၢ်န့ၣ် မံၤဒိၣ်မး လၢန့ၣ်တပၤဒီးယိၤကီၢ် လၢန့ၣ်ပၤဒီး KNU န့ၣ်ပၤဒီး ပယီၤကျါလီၤ ပယီၤကီၢ်လီၤ. လၢပှၤကညီန့ၣ်အိၣ်တၢ်ခၢၣ်သးလီၤ တဲသုလိၤလိၤလီၤ. ပကဘၣ်ကွၢ်တၢ်သ့ၣ်တဖၣ်န့ၣ် အဃိန့ၣ် ပှၤတနီၤန့ၣ် ထံၣ်ကမၣ်ဒၣ်ဖုလ့မုၣ် အဲၣ်ဒိးပဲာ်ထံနီၤဖးဝဲ ထံၣ်ဝဲလၢဖုလ့မုၣ်တဂ့ၤတဝါဘၣ်မတၤ, ကဲကမျၢၢ်ဖိလၢအကွဲးဒီးလံန့ၣ် ပာ်ဖျါသးမ့ၢ်ဒူသ့ ဂဲၤဆၢထၢၣ်ဒ်သိးအမဲရကၤသ့မ့ၢ်ဧါ, မၤဘၣ်. ပှၤမ့ၢ်ခးသံသုဒီးခးသံဒၣ်ဝဲမၤသးမၤမတၤလီၤ. ပှၤခးသံညါတူၢ်တူၢ်တူၢ်ဒီး ပှၤတမၤဘၣ် ဆိကမိၣ်သး, တၢ်တမံၤတမံၤဒ် ဘၣ်ဆိကမိၣ်အီၤက့သၢ ယအဲၣ်ဒိးတဲသးလၢပှၤလၢအတဲသဘံၣ်သဘုၣ်ဒီးသ့ၣ်တဖၣ်န့ၣ် က့ၤလီၤဟီ, က့ၤအိၣ်လၢပှၤသ့ၣ်တဖၣ်လၢခိၣ်နၢ်အလီၢ်, က့ၤဖီၣ်ဒီးမူဒါတၢ်ဖံးတၢ်မၤန့ၣ်, က့ၤနုာ်လီၤဖီၣ်ဒီးမူဒါန့ၣ်, က့ၤမၤကွၢ်ဒံး, သုကမၤကတူၢ်ပှဲၤနံၣ်ပှဲၤလါလဲၣ်. ပှၤဝဲန့ၣ်ဘၣ်ဒီသးယၤခီယၤခီလၢကမျၢၢ်ဖိကျါတက့ၢ်က့ၢ်လၢ အဝဲန့ၣ်ဘၣ်ကွၢ်ဆၢၣ်မဲာ်ဒီးပယီၤတက့ၢ်က့ၢ် ဘၣ်ကွၢ်ဆၢၣ်မဲာ်လၢ KTLA တက့ၢ်က့ၢ် လၢန့ၣ်ပၤန့ၣ် တၢ်ဘံဘူစၢၤသၢအိၣ် တမ့ၢ်လၢယတဲကိးဂၤဒဲးဘၣ်. တၢ်လိၤန့ၣ်ယတဲလိၤလိၤဖိလီၤ. အဃိန့ၣ် ပတဘၣ်ပာ်ပသးဒ်န့ၣ်ဘၣ် တၢ်ခဲလၢာ်န့ၣ် ပကဘၣ်ဂဲၤဆၢထၢၣ်တၢ်အဲၣ်တၢ်ကွံတၢ်ဃူတၢ်ဖိးဖိလီၤ. မ့ၢ်သံကွၢ်ပှၤ မ့ၢ်သံကွၢ်ပျဲတဂၤ လီၢ်ကီၢ်န့ၣ်ထံသဘျ့ကီၢ်သဘျ့ဒီးမ့ၢ်ဧါ. ကတၢၢ်ကတၢၢ်မၤတၢ်ဟီဒီး လဲၤဒ့ခံဒီးဃီလီၤဒီး ယဲန့ၣ်ယတကွၢ်ဆံးကွၢ်တလီၤပှၤကညီဘၣ်. တၢ်လၢကမၣ်တ့ၢ်လံန့ၣ်မၤ, တၢ်လၢကမၣ်တ့ၢ်လံန့ၣ် တဲဘၣ်လီၤက့ၤသး, ဘှီဘၣ်လီၤက့ၤသး, ဂဲၤဆၢထၢၣ်သကိးတၢ်ဃူတၢ်ဖိး တၢ်အဲၣ်တၢ်ကွံတၢ်နၢ်ပၢၢ်လီၤက့ၤသး. ကမၣ်လံပမၤတဘၣ်ဘၣ်, ပသ့ၣ်ညါလၢကမၣ်န့ၣ် ကမၣ်လံတက့ၢ်လံ. ဘၣ်ဆၣ်န့ၣ် တၢ်လၢအဒိၣ်န့ၣ်မၤဆံးလီၤ. ယဲဒၣ်တၢ်လၢအဆံးန့ၣ် မၤဟါမၢ်ကွံာ်အီၤ, ဒီးခါဆူမဲာ်ညါတၢ်သဘံၣ်သဘုၣ်န့ၣ် ဒုးအိၣ်ထီၣ်လၢၤတဂ့ၤမ့ၢ်ဧါ. ပကဘၣ်ဟ့ၣ်ဝဲဒၣ်ထံဖိကီၢ်ဖိကမျၢၢ်ဖိသ့ၣ်တဖၣ် တၢ်သူၣ်ဖှံသးညီ တၢ်သူၣ်ခုသးခု. အဃိန့ၣ် ပဂဲၤဆၢထၢၣ်ဒီးပတဲသကိးလီၤ. ပမ့ၢ်ပာ်လီၤသးလၢကဲ ပလိၣ်ဘၣ်တၢ်ဒုးတၢ်ယၤလီၤ. ပလိၣ်ဘၣ်လၢသုးက့လွံၢ်ကတဲကဘၣ်ခးသံလိာ်သးလီၤ. ပဂဲၤဆၢထၢၣ်ပတဲသ့ ပမၤသ့, မ့ၢ်ဧါ. ပှၤလၢအဲၣ်ဘၣ် KNLA ဒီဒူၣ်လီၤ သုးက့လွံၢ်နာ်က့ မ့ၢ်ဧါ, ပှၤလၢအဲၣ်ဘၣ် KTLA အိၣ်လီၤ. ဘၣ်ဆၣ်သနာ်က့န့ၣ် ပလိၣ်ဘၣ်တၢ်သံတၢ်ပှၢ်ဘၣ် ပတဲတီတီလီၤ. ပလိၣ်ဘၣ်တၢ်ဃူတၢ်ဖိး, ပတဲတီတီလီၤ. ပလိၣ်ဘၣ်တၢ်ဃူတၢ်ဖိး, ဒီးကညီဖိကဒဲကဒဲ ကဘၣ်မၤစၢၤကညီဖိ, ကညီဖိကဒဲကဒဲ ကဘၣ်တိစၢၤကညီဖိလီၤ ပတဲသး. တမ့ၢ်လၢပလိၣ်ဘၣ်တၢ်သဘံၣ်သဘုၣ်တမ့ၢ်ဘၣ်. အဃိန့ၣ် ပဂဲၤဆၢထၢၣ်တဲလီၤ. ပမ့ၢ်ပှၤကညီဖိကဒဲကဒဲဒီး ပဘၣ်နၢ်ပၢၢ်လီၤပသးဒီးနီၤ. တမ့ၢ်လၢပတဲဒီး ပသူၣ်က့ၣ်သးက့ၣ် သူၣ်ဆါသးဆါဝဲဒၣ် KTLA တမ့ၢ်ဘၣ်. တမ့ၢ်လၢပတဲဒီး ပသူၣ်ဆါသးဆါ KNLA, KNDO လၢသုးက့လွံၢ်တခီပၤတမ့ၢ်ဘၣ်. ဘၣ်မတၤလဲၣ် တၢ်သ့ၣ်တဖၣ်န့ၣ် ပတဲလၢ KNLA ဒီး KNDO လၢသုးက့လွံၢ်တခီပၤနာ်က့ တၢ်နံၣ် 70 ဘျဲၣ်လံ သူၣ်လီၤသးနံၣ်လံ အဂံၢ်အဘိအိၣ်လံ ပတဲ. နကတိၤဖျိးန့ၣ် တမ့ၢ်တၢ်လၢအညီညီဖိဘၣ်. နကတိၤဖျိးန့ၣ် နကတိၤဖျိးတတူၢ်န့ၣ် နကဘၣ်တိၤဖျိးလၢမ့ၢ်အီၤလဲၣ်အပှဲၤလီၤ. ဟူထီၣ်ဒီးတဲဝဲကခးပယီၤဒီးပှၤတအဲၣ်ဘၣ်. အအံၤပနၢ်ဟူတၢ်ခဲဒီဒူၣ်ဂၤလံ. အဃိတမ့ၢ်တၢ်ကြၢးဘၣ်ဘၣ်. ပယီၤဒ်သုခးပှၤတအဲၣ်ဘၣ်ဒ်တမ့ၢ်ဘၣ် ဆိကမိၣ်သး သုမ့ၢ်လဲၤလိၤလိၤတီတီ သုမ့ၢ်ခးပယီၤဒ်ပှၤတအဲၣ်ဘၣ်ဒ် ယတနာ်ဘၣ်မး. နာ်က့ဆူမဲာ်ညါဒ်တၢ်အိၣ်သးဒ် ပကနၢ်ဟူဘၣ်ကဂ့ၤထီၣ်လီၤ ယဆိကမိၣ်သးဒ်. ကဂ့ၤထီၣ်ကမုာ်ထီၣ်, နာ်က့ယတဲဒီးသုဒွးကဘၣ်လီၤ. သုကနၢ်ဟူဝဲဒၣ်တၢ်လၢအမုာ်လီၤမး ခါဆူမဲာ်ညါ တဲပလီၢ်သုတဘျီခံဘျီလံ. နာ်က့ဒီးမ့ၢ်တပလီၢ်သးဘၣ်ဒီးမၤတဘၣ်ဘၣ်. အိၣ်ဒၣ်လၢသုဝဲသ့ၣ်တဖၣ်တၢ်ဆၢတဲာ်လီၤ. အိၣ်ဒၣ်လၢသုဆိကမိၣ်ဘၣ်က့ၤလီၤ. အဃိန့ၣ် တဲဆူးတဲဆါတၢ်မ့ၢ်ရၤဟီ, အိၣ်လၢကီၢ်ချၢခံဂၤသၢဂၤန့ၣ် ကွၢ်လီၤဒီးဆိလဲၤလိာ်တဲလဲၤလိာ်ဟီတဘၣ်နီတမံၤဘၣ်. မုၢ်နံၤခံဒီးသုကလဲၤတဲမတၤလဲၣ်, သုကလဲၤပတြၢၤဒီးမတၤလဲၣ်, ယအဲၣ်ဒိးသ့ၣ်ညါက့ၤသးယါန့ၣ်. ခဲကနံၣ်အံၤဒီးသုကွၢ်ဆၢၣ်မဲာ်လၢ KNLA, လၢသုတဲလၢ NCA အပှၤလီၤနီၤ. အဃိန့ၣ် မုၢ်နံၤခံကတၢၢ်န့ၣ်မ့ၢ်သုလဲၤကိးထီၣ်ယမတၤလဲၣ်ဒုးဒီးတဘၣ်ဘၣ်. ယအဲၣ်ဒိးတဲဘၣ်သုယါန့ၣ်. အိၣ်ခ့န့ၣ် ဒီပုၢ်ဒီဝဲၢ်တံၤဖိသကိးဖိပုၢ်ဝဲၢ် တရူးသရၣ်ကိးဒဲးန့ၣ်ဒီး ယွၤပာ်ကဲသုးဘူးဆၢကတီၢ်နၣ်ရံၣ်ဝဲလၢ ခရံာ်ကတဲပာ်ပှဲၤလီၤ. ဆၢဂ့ၤဆၢဝါပှၤကလုာ်ပှၤကညီဖိ သုကမၤန့ၢ်အီၤကဲပူၤဖျဲးတၢ်ကိးကၠူကနၣ်အံၤ, အဝဲန့ၣ်မ့ၢ်ဒၣ်လၢခံကတၢၢ် ခရံာ်ကတဲဆၢဂ့ၤဆၢဝါဘၣ်သုလီၤ. ထံၣ်လၢခံတပတီၢ်ဒီး bye bye.